နဖျ့အီၣ်တၢ်ဂီၤလၢအမဲရကၤကီၢ်နက့ၤလီၤကၠီၤ, အဘှ့ၣ်လၢာ်လံမ့ၢ်တၢ်တဖၣ်န့ၣ်, စကဲမူဧါ ခဲန့ၣ်စံဧါ မတၤဒုဧါ သုကီၢ်ခိၣ် အဘၣ်မလီၤခဲကဲ, ကးကွၢ်ဒံး Hello hello, မုၢ်သကိးမုၢ်ဂၤဖုဝဲနီၢ်ကၠီနီၤ, တၢ်တသီခံသီအံၤ ယတနၢ်ဟူ ပှၤအိၣ်လၢကီၢ်ချၢခံဂၤသၢဂၤန့ၣ် အကလုၢ်လၢၤဘၣ်န့ၣ်, ဘၣ်သးယဆိကမိၣ်တၢ်ဘၣ်အီၤဖးနးညါ. တၢ်စံၣ်ဖးယံာ်မးတမီၤ, အဝဲ ယအဲၣ်ဒိးတဲန့ၣ် တၢ်လၢ ပနၢ်န့ၣ် အယူၤထံသနာ်က့ အခါမ့ၢ်ဘၣ်န့ၣ် အပျိၢ်ဖျါလီၤမး. ဝံၤလီၤဒုန့ၣ် တၢ်လၢထံဒုန့ၣ် အဒုဖဲဒု အခါမ့ၢ်ဘၣ်န့ၣ် အဝဲဆံးထီၣ်လီၤမး. ယအဲၣ်ဒိးတဲန့ၣ် အဃိန့ၣ် ခဲခဲန့ၣ် ယအဲၣ်ဒိးတဲ ပှၤကညီဖိတနီၤလၢ နာ်အီၣ်တၢ်ညီညီ တခီဒ့ကျါန့ၣ်နီၤ, ခဲခဲသုကီၢ်ခိၣ်န့ၣ် အဘၣ်တၢ်မလဲၣ်. ခဲခဲသုကီၢ်ခိၣ်န့ၣ် အဘၣ်တၢ်မလဲၣ်နီၤ. ယအဲၣ်ဒိးသံကွၢ်ဘၣ်သးသု. ဝံၤလီၤဒုဒီး ပှၤကညီမၤတၢ်ကစီၣ်သ့ၣ်တဖၣ်န့ၣ် ဘၣ်မနုၤဃိ အဝဲသ့ၣ်ဘၣ်ပျံၤတၢ်လဲၣ် လၢတၢ်မ့ၢ်တၢ်တီအဃိန့ၣ် အတတဲတၢ်လၢၤဘၣ်လဲၣ်. ယအဲၣ်ဒိးတဲန့ၣ် အခဲအံၤန့ၣ် ဘျးလံ ယတတဲသုယၤဘျးလံ, မ့ၢ်ဧါ. နအိၣ်လၢပှၤထံပှၤကီၢ်မ့ၢ်ဧါ, နသူပၠးလၢ ပကတဲလဲၣ်, ပှၤတၢ်ဂီၤတၢ်ဖီၣ်တကးဒံးဘၣ်န့ၣ် နကအိးထီၣ်ပၠးလၢ နထံကီၢ်လၢအသီတဘ့ၣ်, တဘၣ်ဘျီးဘၣ်ဒါဘၣ်. ဝံၤလီၤဒုန့ၣ် နဟးမၤကၤအီၣ်ပၠးလၢပှၤကညီနီၤ, ဟးတ့ထီၣ်လၢအမုၢ်အဒံးလၢပှၤထံလၢပှၤကီၢ်န့ၣ်, တၢ်လၢအဒံးပှၤဒိအဒံးန့ၣ် နဘၣ်လဲၤဒိလၢနကစၢ်, နဘၣ်လဲၤဒိလၢနကစၢ်ဝံၤလီၤဒုန့ၣ် ကဘၣ်အိၣ်လၢတၢ်အၢၣ်လီၤအီလီၤ လၢတၢ်သိၣ်တၢ်သီလၢနမၤကမၣ်နတမၤကမၣ်န့ၣ်, အပတီၢ်ထဲန့ၣ် ယဝဲတမ့ၢ်ဒီး မ့ၢ်ဧါ, အိၣ်လၢယိၤကီၢ် နဖျ့အီၣ်တၢ်ဂီၤလၢအမဲရကၤကီၢ်နက့ၤလီၤကၠီၤ, အဘှ့ၣ်လၢာ်လံမ့ၢ်တၢ်တဖၣ်န့ၣ်, စကဲမူဧါ ခဲန့ၣ်စံဧါ မတၤဒုဧါ သုကီၢ်ခိၣ် အဘၣ်မလီၤခဲကဲ, ကးကွၢ်ဒံး, ဘၣ်လီၤအဟးယိၤကီၢ်ဒီး အတသူအ passport လၢ အဒိန့ၢ်သုအဒံးကျါန့ၣ် အထုးအီၤလၢယိၤတၢ်ဂီၤဘၣ်လီၤခဲကဲ, ကသံကွၢ်ဘၣ်သးသုဒံး အဘျးလံတမ့ၢ်အီၤခဲ သုဘှ့ၣ်ပြံမ့ၢ် သုတသီၣ်နီတဂၤလၢၤမ့ၢ်, တဲသု တဲလီၤသု မတၤဒုလီၤ သုတဲတဘူၣ်, ခဲကဲပှၤဖီၣ်သုကီၢ်ခိၣ်ကီၢ်နၢ်လံမ့ၢ်, ကၠီအူကွဲၤ ကၠီအူကွဲၤကဘၣ်ပာ် မ့တမ့ၢ်ဧါ ကၠီအူကွဲၤ, ဘၣ်သ့ၣ်သ့ၣ်ကၠီအူကွဲၤကပာ်, မ့မ့ၢ်လၢဖးဘီၣ်ဒီးပာ်ယဲဖးဘီၣ် ဖးဘီၣ်ကဲသုးက့ ကဲမနုၤသုးရ့ၣ်ခိၣ်ဧါ ဖးဘီၣ်နီၢ်န့ၣ် ကၠီန့ၣ်ဒါကါန့ၣ် ဟၢဖၢဘၣ်ဒိၣ်ဖးဒိၣ်ဖးဘီၣ်န့ၣ် ဖးဘီၣ်ဒုးဘျးအံၤမး, သုဆိကမိၣ်ဝဲဒၣ်, သုအိၣ်လၢသုထံသုကီၢ် ပှၤဖီၣ်သု ပှၤဖီၣ်သုကီၢ်ခိၣ်ကီၢ်နၢ်ယဲန့ၣ် သုသးကမၤသးယဲလဲၣ်နီၤ. လီၤမဲာ်ဆှးထံၣ် မ့ၢ်ဆိကမိၣ်ထီၣ်ဃဲၤဃဲၤတၢ်, အဃိန့ၣ် ယအဲၣ်ဒိးတဲ ပှၤကညီဖိလၢယိၤကီၢ်သ့ၣ်တနီၤန့ၣ် အီပီလၢာ်တဂ့ၤမးနီၤ, ယအဲၣ်ဒိးတဲသုန့ၣ် သုတလိၣ်အီပီထဲန့ၣ်ညါလၢၤဘၣ်. အဃိန့ၣ် ဆိကမိၣ် ကျီအီၣ်ပှၤယၤသၣ်န့ၣ် အခါမ့ၢ်ဘၣ်န့ၣ် အဘၣ်ယဲၢ်လီၤဝဲလီၤ. အခါမ့ၢ်ဘၣ်န့ၣ် အဘၣ်ယဲၢ်လီၤဝဲလီၤမး ယအဲၣ်ဒိးတဲန့ၣ်. အဃိန့ၣ် သုအီၣ်တၢ်ဒီး သုဆိကမိၣ်ထံဆိကမိၣ်ကၠီၤ ထိၣ်ထံအီၤမူးမူးနီၢ်နီၢ်မး, သုတဘၣ်အိၣ်ဃူတခီတၢၤအါဒံး ခဲကဲသုဘှ့ၣ်ပြံမး သုတသီၣ်နီတဂၤလၢၤမး. ခဲန့ၣ်စံ စကဲမူ အိၣ်လၢကီၢ်ချၢတဖှဲးန့ၣ် KTLA တဖှဲးန့ၣ် ယတတဲသုယၤ, ယတဲသုန့ၣ် ယတဲသုလၢတၢ်အဲၣ်တၢ်ကွံပူၤလီၤ. ယတတဲသုလၢသုကလီၤလၢတပၢၤခံဒးဘၣ်. အဃိန့ၣ် သုမ့ၢ်ပီၢ်ယၢ်လီၤက့ၤသုသးန့ၣ်ဂ့ၤလီၤမး, သုမ့ၢ်တပီၢ်ယၢ်လီၤက့ၤသုသးဒီး ခါဆူမဲာ်ညါဒီး တၢ်ခဲတုၤအိၣ်သုဖးန့ၣ်လီၤ. ယတဲသု သုအိၣ်ဃူပှၤတဂၤလၢ အမၤကမၣ်တၢ်န့ၣ် သုသ့ၣ်သုကဲပှၤတၢ်ကမၣ်ဖိယ့ၣ်လီၤမး, ယအဲၣ်ဒိးတဲသုန့ၣ်. အဃိန့ၣ် ယအဲၣ်ဒိးတဲသုပှဲၤလီၤ, ယတအဲၣ်ဒိးတဲအါဒံးဘၣ်နီၤ. သနာ်က့ ကခိးကနၣ်စၢ်ဝဲတၢ်ကစီၣ်ကျါန့ၣ် ဘၣ်မနုၤဃိအဝဲသ့ၣ်ဘၣ်ပျံၤတၢ်လဲၣ်, တဲလီၤတီတီ တၢ်မ့ၢ်တၢ်တီတဲလီၤ. ခဲကဲပှၤဖီၣ်လံတမ့ၢ်ယၤ, ယတဲသု တၢ်လၢထံကီၢ်အပဒိၣ်န့ၣ် အမၤတၢ်ပၢ, အမၤတၢ်ပၢအဃိန့ၣ် ကနၣ်တၢ်မိၣ်နံၤသးယတၢ်အံၤ မၤတဘၣ်ဘၣ်, ပှၤယိၤကီၢ်ပျုၢ်သံအိၣ်တဂၤခံဂၤဒံး, ကၠီၤနဒါမးကၠီၤနဒါလီၤ, ကၠီၤနဒါမးကၠီၤနဒါလီၤ, ကၠီၤနဒါမၤတၢ်မ့ၢ်ဘၣ်မ့ၢ်မ့ၢ်မ့ၢ်တီဒီး ပှၤကဖီၣ်မၤမတၤလဲၣ်, ဟဲလၢအမဲရကၤကီၢ်ဘၣ်လီၤဝဲနီၢ်က့ၤဒီး ပှၤဘၣ် ban visa န့ၣ် သုဆိကမိၣ်ဝဲဒၣ် သုအိၣ်လၢသုခိၣ်နူာ် သုတဆိကမိၣ်, နကီၢ်ခိၣ်တဂၤ, တုၤလၢပှၤ ban visa လံဘျီ နကိးလၢကီၢ်ခိၣ်ဘူးဒံးဧါ မ့ၢ်ဧါ, ဟးလၢပှၤထံဒိၣ်ကီၢ်လဲၢ်, တုၤလၢအတၢ်ကမၣ်မၤကမၣ်ထံကီၢ်တၢ်သိၣ်တၢ်သီမး တသ့ၣ်ညါထံကီၢ်တၢ်သိၣ်တၢ်သီ တုၤလၢပှၤမၤကမၣ်, နကဲကီၢ်ခိၣ်တဂၤ နကဘၣ်သ့ၣ်ညါပှၤထံကီၢ်တၢ်သိၣ်တၢ်သီသ့ မ့ၢ်ဧါ, နတသ့ၣ်ညါ, နတသ့ၣ်ညါဘၣ်ဘျီဒီး နကဲကီၢ်ခိၣ်မၤမတၤလီၤ မ့ၢ်ဧါ, အဃိန့ၣ် နကီၢ်ပူၤမၤသးအံၤလီၤ, ဒီးအူကွဲၤ, အူကွဲၤအူမီအူပံအူပီ သုအလံၣ်အလီပှၤကညီန့ၣ်, တၢ်တဲဃုာ်သုဘၣ်, အဃိန့ၣ် ယကတဲသုပှဲၤပှဲၤအံၤလီၤနီၤ, ကၠီထံသး, ကၠီထံသး, ကၠီထံသး.